မဆါအံၤ ဇန်နဝါလါထီၣ်သီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ပကိကီၢ်ဒိၣ် အိၣ်ဒ့ကီၢ်ဆၣ် သးနါခ့အသဝီကပၤ ဇန်နဝါလါထီၣ် 18 သီ မုၢ်နၤခီ 8 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိအပလဲဒီး သဝီသးပှၢ်အဝဲသ့ၣ်ကဟးစှၤတၢ်ထီၣ်ဒီး ခဲလၢာ်ကဆ့နွံဂၤန့ၣ် အိၣ်ဒ့ကီၢ်ဆၣ် ပကဖ အပှၤသုးဖိအတၢ်ဒုးအီၤအဃိ သုးမီၤစိရိၤပှၤသုးဖိအသုးခိၣ်တဂၤဒီး အပှၤသုးဖိသၢဂၤ ပလဲခံဂၤဒီး သဝီသးပှၢ်သံကွံာ်တဘျီဃီဒီး အပှၤသုးဖိတဂၤဘၣ်ဒိဘၣ်ထံးထီၣ်တဃဲၤပူၤဖျဲးကွံာ်အိၣ်န့ၣ်လီၤ. ဇန်နဝါလါထီၣ် 19 သီအနံၤ လီၢ်ကဝီၤသုးမီၤစိရိၤပှၤသုးဖိအသုးကျိၤကဟဲရှဲပျီတၢ် ကဟဲထီၣ်ထီၣ်ဝဲအဃိ ခဲအံၤဆၢကတီၢ်န့ၣ် သးနါခ့အသဝီကပိာ်ကပၤ တဲကၠံကိအသဝီ, ရှမ်းအသဝီ, ပဲကၠံခိၣ်အသဝီ, စံဖၠူၣ်သးအသဝီ, ဒီးစံးတီထံကျိအကနူၤထံး သဝီတနီၤ ဒူဖိသဝီဖိသ့ၣ်တဖၣ်န့ၣ် ကဘၣ်ထီၣ်တဃဲၤ အဝဲသ့ၣ်ပျီၣ်ဆီၣ်တဃာ်ဝဲအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအိၣ်န့ၣ် မၤန့ၢ်ဝဲ MA3 အကျိတခိၣ်, MA11 တခိၣ်, J3 အကျိခံခိၣ်, အူစံအကျိတခိၣ်ဒီး MA အကျိချံဒၢယဲၢ်ခါ, J3 အကျိချံဒၢလွံၢ်ခါ, အူစံအကျိချံဒၢတခါ, ဝၤကွံာ်အစိမ့ၣ်ပိၢ်တဖျၢၣ်, ဃဲၣ်ခံဘ့ၣ် အိၣ်ဒ့ကီၢ်ဆၣ် ပကဖ အပှၤသုးဖိမၤန့ၢ်ဝဲန့ၣ်လီၤ. နကစၢ်တက့ၢ်ဒီး တၢ်ကဲထီၣ်အသးဖဲပကိကီၢ်ဒိၣ် နၢ်တလ့ကီၢ်ဆၣ် ဇန်နဝါလါထီၣ် 18 သီအနံၤ စံးဆၢကီၢ်အသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဝၤနုာ်ဝဲအဃိ ဒူဖိသဝီဖိသ့ၣ်တဖၣ်ထီၣ်တဃဲၤဒီးသဝီကိးညါပူၤအိၣ်ဒီးအဂၤ 10 လၢအဘျဲၣ်န့ၣ် သုးမီၤစိရိၤပှၤသုးဖိအတၢ်ဖီၣ်ဒီး ဇန်နဝါလါထီၣ် 16 သီအနံၤ ဒူဖိသဝီဖိသ့ၣ်တဖၣ်ခးသံကွံာ်ဝဲခဲလၢာ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိအိၣ်ဝဲလၢသဝီကိးညါပူၤအဃိ ဒူဖိသဝီဖိလၢအသံသ့ၣ်တဖၣ်န့ၣ် အသဝီဖိကဟဲက့ၤထၢကကကူၣ်လီၤအီၤန့ၣ် ထၢဝဲတဘူၣ်ဘၣ်. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဒူဖိသဝီဖိအတၢ်ပီးတၢ်လီသ့ၣ်တဖၣ်ဃုာ်န့ၢ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ဘီမံၤအသဝီ အာရက္ခသုးမုၢ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤဒီး သုးမီၤစိရိၤပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးလၢ ရှသယၣ် ပီၣ်လဲၣ်ကနူၤထံးတခီပၤအိၣ်ဒီး ဇန်နဝါလါထီၣ် 18 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် ပသ့ၣ် ကဘီယူၤသန့ သုးကဘီယူၤသ့ၣ်တဖၣ် ဟဲခးလီၤဒၣ်လၢ ဘီမံၤအသဝီတခီပၤအိၣ်န့ၣ်လီၤ. ရှသယၣ်အဝ့ၢ်ကပၤ ဘီမံၤအသဝီတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအဂၤ 60 ဒီး ဇန်နဝါလါထီၣ် 18 သီ မုၢ်နၤခီဆၢကတီၢ် ဘၣ်တၢ်ဆှၢအီၤလၢစဲးချံလၢ ချောင်းသာတခီပၤဝံၤအလီၢ်ခံ ဘၣ်တၢ်က့ၤတီၣ်ထီၣ်လၢသိလ့ၣ်ဖီခိၣ်ဒီး ဘၣ်တၢ်ဆှၢအီၤလၢပသ့ၣ်အဝ့ၢ် နတခလီၢ်ကဝီၤဒီး တနီၤန့ၣ် ဘၣ်တၢ်ဆှၢအီၤလၢ နီၣ်ဂံၢ်လွံၢ် ကသံၣ်သုးရ့ၣ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. အ့ၣ်ယၣ်ဝတံၣ်ကီၢ်ဒိၣ်ကိးညါပူၤ သးမါကီၢ်ဆၣ် ဇန်နဝါလါထီၣ် 16 သီ မုၢ်နၤခီအဆၢကတီၢ် သုးမီၤစိရိၤပှၤသုးဖိ ကက့ၤခီဒုးတၢ်ပျီၣ်ဆီၣ်တဃာ်ဝဲလၢ သ့ၣ်ဖၠူၣ်အသဝီ, ကၠၣ်ကီၣ်အသဝီ, သဲဖၠူၣ်အသဝီတခီပၤ ပှၤသုးဖိ 17 ဂၤ ထီၣ်တဃဲၤအဃိ ဇန်နဝါလါထီၣ် 17 သီ ဂီၤခီအဆၢကတီၢ်န့ၣ် သုးမီၤစိရိၤပှၤသုးဖိသုးကွၢ်သူၣ်ဒီတၢ်တၢ်လီၢ်ကဝီၤသ့ၣ်တဖၣ် သုးကွၢ်သူၣ်ဒီတၢ်ဃံးဃံး ဒီးက့ၤဖီၣ်န့ၢ်ဝဲပှၤသုးဖိနွံဂၤဒီး ခဲအံၤဆၢကတီၢ်အပှၤသုးဖိအဂၤ 10 ပူၤဖျဲးကွံာ်အိၣ်ဒံးန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ် ဇန်နဝါလါထီၣ် 19 သီ မုၢ်ထူၣ် 12 နၣ်ရံၣ်ဆၢကတီၢ် ချောင်းအဝ့ၢ်တခီပၤ ဘဲစိၣ်စဲးပျိမွေးမြူရေး ဆီၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိဃိးဂၤ ထွးထီၣ်ဝဲလၢကျဲမုၢ်ခိၣ် လီၢ်ကဝီၤဝၤလဲၤဝၤက့ၤအိၣ် အဝဲကထၢဝဲကျိၣ်စ့အဆၢကတီၢ်န့ၣ် BLDF သုးကျိၤအညၣ်မါအပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ခံဂၤဒီး ဘၣ်ဒိဘၣ်ထံးနးနးခံဂၤန့ၣ်လီၤ. ဖဲစကဲၣ်ကီၢ်ဒိၣ် ရှ့ဘိကီၢ်ဆၣ် မ့ဒိ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး ပယၣ်အသဝီဒီး မ့ၠ့ၣ်အသဝီကိးညါပူၤ အတၢ်မဲာ်ချံသ့ၣ်တဖၣ်ပာ်ဖှိၣ်လီၤအသး ဇန်နဝါလါထီၣ် 19 သီအနံၤ ဝၤနုာ်ဝဲလၢ က့ဖၠါအသဝီကိးညါပူၤ ခးဝံၤဝီၤဒၣ်လၢကျိဖးဒိၣ်ဒီး ဒူဖိသဝီဖိအဟံၣ်ယဲၢ်ဖျၢၣ် တီဖူၣ်တၢ်သိၣ်လိကၠိတဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူဒီး က့ၤဂုာ်ကွံာ်အသးလၢ မ့ဒိအသဝီ သုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. က့ဖၠါအသဝီကိးညါပူၤ သုးမီၤစိရိၤပှၤသုးဖိအတၢ်မဲာ်ချံ ခးဒၣ်လၢကျိဖးဒိၣ်အဃိ က့ဖၠါအသဝီ, အိၣ်ဘိၣ်အသဝီ, ဆံးပာ်အသဝီ ဒူဖိသဝီဖိအကထိလၢအဘျဲၣ် မၤဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တၢ်သးကီၢ်ဆၣ် ဇန်နဝါလါထီၣ် 18 သီအနံၤ မဲၣ်ထံလာ်အဝ့ၢ်တခီပၤ သုးမီၤစိရိၤအသုးလ့ၤဒံ စဲးခံစိ တ့ၢ်လီၤမ့ၣ်ပိၢ်လၢ ညၣ်ကိအသဝီကိးညါပူၤအဃိ သီခါဖၠၣ်တၢ်လီၢ်ကဝီၤကပၤ လီၤတဲာ်ပိၢ်ဖးထီၣ်ဒီး သဝီဖိခံလွံၢ်ဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဇန်နဝါလါထီၣ် 19 သီအနံၤ မဲၣ်ထံလာ်အဝ့ၢ် ဖီခိၣ်ထွါဒီး သုးမီၤစိရိၤအသုး ဝၤထီၣ်ဒီးစဲးလ့ၤဒံခံစိ တ့ၢ်လီၤမ့ၣ်ပိၢ်လၢ ဝါကၠံအၣ်အသဝီကိးညါပူၤလၢသီတဝီဒီး သဝီဖိအဟံၣ်ခံဖျၢၣ်ဘၣ်ဒိဟးဂီၤကွံာ်ဒီး မဲာ်တဲးလဲးတဒု ကျီၢ်တဒုသံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲကီၢ်ဆၣ် ကၠၣ်ကိအသဝီဒီး သၣ်မံဆၣ်အသဝီကိးညါပူၤ ဇန်နဝါလါထီၣ် 18 သီ ဟါခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိတီၤ တၢ်အီၣ်တၢ်အီတၢ်စုတၢ်ကဝဲၤ အသုးကျိၤန့ၣ် ဝၤနုာ်ဝဲလၢ ကၠၣ်ကိအသဝီ 27 ဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူဒီး သၣ်မံဆၣ်အသဝီကိးညါပူၤ 17 ဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် အိၣ်ဝဲလၢမၠဲၣ်အဝ့ၢ်ဖီခိၣ်ဒီး ကလဲၤထီၣ်လၢကၣ်နံၣ် သုးမီၤစိရိၤတၢ်မဲာ်ချံအသဝီ ကဆှၢန့ၢ်ဝဲတၢ်အီၣ်တၢ်အီတၢ်စုတၢ်ကဝဲၤ အသုးကျိၤဟဲထီၣ်ဒီးကျဲဒီတဘိန့ၣ် PDF ပှၤသုးဖိအတၢ်ဒုးအီၤအဃိ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအါဒီး ဝၤနုာ်လၢသဝီသ့ၣ်တဖၣ်အကိးညါပူၤ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူန့ၣ်လီၤ. ဇန်နဝါလါထီၣ် 19 သီအနံၤ က့ၤထီၣ်ဝဲလၢမၠဲၣ်အဝ့ၢ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စဲးဖၠူၣ်ကီၢ်ဆၣ် ကပစ နီၣ်ဂံၢ် 21 လီၢ်ကဝီၤအကိးညါပူၤ ဇန်နဝါလါထီၣ် 18 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ဘၣ်တၢ်လဲၤခးအီၤလၢ 107 မမ ရှဲတဒိဃိးဖျၢၣ်အဆၢကတီၢ်အခါ ကပစ နီၣ်ဂံၢ် 21 စက်ရုံလီၢ်ကဝီၤအကိးညါပူၤ စက်ရုံနီၣ်ဂံၢ် 106, စက်ရုံနီၣ်ဂံၢ် 109, စက်ရုံနီၣ်ဂံၢ် 201 တၢ်လီၢ်ကဝီၤသ့ၣ်တဖၣ် လီၤပှီၢ်ကွံာ်ခဲလၢာ်ဒီး အဝဲသ့ၣ်မၤတဃာ်ဝဲ မ့ၣ်ပိၢ်ပာ်ဝဲတၢ်လီၢ်ကဝီၤတဖျၢၣ်သနာ်က့ ဟးဂီၤကွံာ်ခဲလၢာ်အိၣ်န့ၣ်လီၤ. ဘၣ်တၢ်ဖီယဲတၢ်လီၢ်ကဝီၤတတီၤန့ၣ် မ့ၣ်အူအီၣ်ကွံာ်ခဲလၢာ်အိၣ်န့ၣ်လီၤ. တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိအသုးခိၣ်ခံဂၤ ပှၤသုးဖိနွံဂၤသံကွံာ်ဒီး ဘၣ်ဒိဘၣ်ထံးဃိးဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.